သးခုကစီၣ်လၢနမၤ, ကကျဲးစၢးမၤယသပှၢ်, ကဆှၢက့ၤဝဲဒၣ် တၢ်သမူအါမး ဆူပၢ်ယွၤ. ကဖးဒိကနၣ်လံာ်စီဆှံခံတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. အခီၣ်ထံးတတီၤဖျါဖဲ ခံကရံၣ်သူး အဆၢဒိၣ် 9 အဆၢဖိ 6, ခံကရံၣ်သူး အဆၢဒိၣ် 9 အဆၢဖိ 6, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးစ့ၢ်ကီးတၢ်စှၤဒီး, ပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ခံတီၤတတီၤဒီးအကတၢၢ်တတီၤ, ဖျါဖဲ လံာ်မၤတၢ်အဆၢဒိၣ် 20 အဆၢဖိ 24, လံာ်မၤတၢ်အဆၢဒိၣ် 20 အဆၢဖိ 24, ဘၣ်ဆၣ်ဒီးယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်. ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲး လၢယွၤအဘျုးအဖှိၣ်အတၢ်သးခုအကစီၣ်န့ၣ်အဂ့ၢ်လီၤ. မဆါခီနၣ်ရံၣ်ကတီၢ်ခဲအံၤ, ပအိၣ်ဒီးပှၤကညီဘျၢထံခရံာ်ဖိ ကရၢမိၢ်ပှၢ်ခၢၣ်စး လၢကဟ့ၣ်ခီဟ့ၣ်နီၤတၢ်လၢ ဖုသၣ်ဖၠူၣ်အမုၢ်နံၤအဂီၢ်ဘၣ်နီၤ, တၢ်ကစီၣ်အဂီၢ်, သရၣ်မုၣ်အမံၤန့ၣ် မ့ၢ်ဝဲဒၣ်သရၣ်မုၣ် Doctor ဂ့ၤဒိၣ်န့ၣ်လီၤ. သရၣ်မုၣ်န့ၣ် မ့ၢ်ပှၤတဂၤလၢ မၤတၢ်လၢကီၢ်ဟီတကး, တကးဒံးဘၣ် အဝဲမ့ၢ်ဝဲဒၣ် ပှၤခိၣ်နၢ်နဲၣ်ရွဲၣ်တဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် သးယၤကိတၢ်အိၣ်ဖှိၣ်ဖိတဂၤန့ၣ်လီၤ. တနံၤအံၤန့ၣ်မ့ၢ်ဝဲဒၣ်မုၢ်နံၤလီၤဆီ ဖုသၣ်ဖၠူၣ်မုၢ်နံၤအသိးန့ၣ်, သရၣ်မုၣ်န့ၣ် အဝဲကဟ့ၣ်ခီဟ့ၣ်နီၤတၢ်တၢ်ကစီၣ်လၢဖုသၣ်ဖၠူၣ်မုၢ်နံၤအဂီၢ်န့ၣ်လီၤ. ပသးအိၣ်ဟ့ၣ်တၢ်ဆၢကတီၢ်ဆူသရၣ်မုၣ်စုပူၤန့ၣ်လီၤ. စံးဘျုးကစၢ်ယွၤလၢအဆိ, လၢကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, လၢပကဘူၣ်သကိးဘါသကိးဘၣ်ယွၤလၢတၢ်သဘျ့အပူၤအဃိလီၤ. စံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢတနံၤညါအံၤ ပအိၣ်ဒီးတၢ်ဆၢကတီၢ်လၢ ပဟ့ၣ်တၢ်ဆၢကတီၢ်လၢကစၢ်ယွၤ, ဒီးအဝဲအံၤပနာ်သပှၢ်ကတၢၢ်လၢ ပဟ့ၣ်တၢ်ဆၢကတီၢ်လၢယွၤဒ်အါဒီး ပဘၣ်ဘျုးဘၣ်ဖှိၣ်လၢကစၢ်ယွၤဒ်အါန့ၣ်လီၤ. တနံၤအံၤဒ်မ့ၢ်ဝဲဒၣ်ပဝဲ ပှၤကညီဘျၢထံခဝ့ၡၢၣ်တၢ်သးခုကစီၣ်အမုၢ်နံၤအသိးန့ၣ်န့ၣ် မ့ၢ်စ့ၢ်ကီး ဖုသၣ်ဖၠူၣ်အမုၢ်နံၤလီၤ. အဃိဒီးပအိၣ်ဒီးတၢ်ပာ်ဖျါ အဃိဒီးယအဲၣ်ဒိးပာ်ဖျါထီၣ် တၢ်ပာ်ဖျါတနီၤလၢပဝဲ ပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် ပကြၢးသ့ၣ်ညါအီၤန့ၣ်လီၤ. တၢ်ကတိၤလၢညါ, ကစၢ်ယွၤအဘျုးအဖှိၣ်အဃိ ပချုးန့ၢ်ဘၣ်ကဒီးဖုသၣ်ဖၠူၣ်မုၢ်နံၤအသီကဒီးတဘျီန့ၣ်လီၤ. လၢ 2026 နံၣ်အံၤအဂီၢ် တၢ်တိာ်ထူမ့ၢ်ဝဲ ထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ်လီၤ. ဒ်ဖုသၣ်ဖၠူၣ်မ့ၢ်တ့ၢ်တၢ်သးခုကစီၣ်အပနီၣ်ဖးဒိၣ်လၢပပှၤကညီကလုာ်အဂီၢ်အသိးန့ၣ်, အလီၢ်အိၣ်လၢပကပာ်လုၢ်ပာ်ပှ့ၤပတၢ်ပနီၣ်လၢအမ့ၢ်တၢ်သးခုကစီၣ်အံၤန့ၣ်လီၤ. စးထီၣ်ဖဲဖုသၣ်ဖၠူၣ်တူၢ်လိာ်တၢ်သးခုကစီၣ်ဒီး ဒိးဘျၢသးလၢထံဝံအလီၢ်ခံန့ၣ်, အဝဲတအိၣ်ဘှံးအိၣ်သါလၢတၢ်သးခုကစီၣ်တၢ်မၤဘၣ်. မ့ၢ်ဘၣ်ဃးဒီးတၢ်သးခုကစီၣ်တၢ်မၤန့ၣ် ဖုသၣ်ဖၠူၣ်မ့ၢ်ဒိထီၣ်ထီ လၢပဝဲပှၤကညီဘျၢထံခဝ့ၡၢၣ်ဖိလံၤခဲလၢာ်အဂီၢ်ထီဘိန့ၣ်လီၤ. ပသးပ့ၤနီၣ်အီၤဒီး ပပာ်တ့ၢ်အီၤတသ့တန့ၢ်လ့ၤတက့ၢ်ဘၣ်န့ၣ်လီၤ. မ့ၢ်တုၤလၢ 2028 နံၣ်န့ၣ် ဖုသၣ်ဖၠူၣ်ဒိးဘျၢထံကပှဲၤထီၣ်နံၣ် 200 အဃိ, လၢတၢ်သိၣ်ဂၢၢ်သကိးနံၣ်သးခုဖးဒိၣ်အံၤအဂီၢ်, သးအိၣ်ဒုးသ့ၣ်ညါထီၣ်လိာ်သကိးပသးစ့ၢ်ကီးန့ၣ်လီၤ. ဒ်သိးပှၤကညီဘျၢထံခဝ့ၡၢၣ်ဖိလံၤတဖၣ် ကဂုာ်ကျဲးစၢးထဲးဂံၢ်ထဲးဘါသကိးလၢနီၢ်ခိနီၢ်သးတၢ်အိၣ်မူဒီး ဒုးနဲၣ်ဖျါသကိးတၢ်အိၣ်မူလၢအကၢကီၢ်ဒီးနံၣ် 200 အဂီၢ်န့ၣ် မ့ၢ်တၢ်လၢအလီၢ်အိၣ်ဒီးအကါဒိၣ်န့ၣ်လီၤ. မုၢ်မဆါတနံၤ ပအိၣ်ဒီးတၢ်ကွၢ်ဆၢၣ်မဲာ်လၢအကီဝဲခဲဝဲတဖၣ်အကလုာ်ကလုာ်အဃိ, ဘၣ်သ့ၣ်သ့ၣ်ပသုးကလီၤဘှံးသးကလီၤတီၢ်ဝဲဒိၣ်မးလီၤ. ဃ့ဘါထုကဖၣ်ယဲလၢ ပကစၢ်ယွၤကဟ့ၣ်ပှၤသးအတၢ်ဃူတၢ်ဖိးဒီးသးအတၢ်ဂံၢ်တၢ်ဘါအါ, အဘူးကတၢၢ်ပကကွၢ်ဃီၤသကိးဆူ 2028 နံၣ် နံၣ်သးခုဖးဒိၣ်ဖးဒိၣ်အအိၣ်ဒီး ထိၣ်ဟူးထိၣ်ဂဲၤလိာ်သကိးပသးလၢပကမၤသကိးတၢ်သးခုကစီၣ်တၢ်မၤ ဒ်ဖုသၣ်ဖၠူၣ်မၤတ့ၢ်အသိးန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်သကိးပသးန့ၣ်လီၤ. လၢခရံာ်တၢ်မၤအပူၤ သရၣ်ဒိၣ် Edward ပှၤနဲၣ်တၢ် တၢ်သးခုကစီၣ်ဒီး Mission ဝဲၤကျိၤ ပှၤကညီဘျၢထံခဝ့ၡၢၣ်န့ၣ်လီၤ. အဲၣ်ဒိးပာ်ဖျါထီၣ်စ့ၢ်ကီး ဖုသၣ်ဖၠူၣ်လၢအအဲၣ်တၢ်သးခုကစီၣ်နီၢ်နီၢ်တဂၤအဂ့ၢ်တစဲးစ့ၢ်ကီးန့ၣ်လီၤ. ဖုသၣ်ဖၠူၣ်မ့ၢ်ဝဲ ပှၤကညီဘျၢထံခရံာ်ဖိခဲလၢာ်အပၢ်ဖးဒိၣ်တဂၤလၢအလၢပှဲၤဒီးတၢ်စူၢ်တၢ်နာ်, တၢ်အဲၣ်ကစၢ်ယွၤဒီးတၢ်အဲၣ်ကစၢ်ခရံာ်တၢ်သးခုကစီၣ်တၢ်မၤန့ၣ်လီၤ. အဝဲမ့ၢ်ပှၤလၢအတူၢ်လိာ်ခရံာ်အဆိကတၢၢ်လၢ ပှၤကညီကလုာ်အကျါတဂၤဒီး မ့ၢ်စ့ၢ်ကီးပှၤစိာ်တၢ်သးခုကစီၣ်အဆိကတၢၢ်လၢ ပပှၤကလုာ်အကျါအဃိ ဖုတဂၤအံၤပသးပ့ၤနီၣ်အီၤတသ့နီတဘျီဘၣ်န့ၣ်လီၤ. တုၤန့ၣ် ဖုသၣ်ဖၠူၣ်အနီၢ်ဆံးခါ, ဖုသၣ်ဖၠူၣ်အိၣ်ဖျဲၣ်ထီၣ်ဝဲဒၣ်လၢအူတဝီၢ်သဝီ, ယ့ၣ်ကၠံၣ်ဝ့ၢ်ဆါ, ယံာ်ဒီးဝ့ၢ်ပသံၣ် 60 မံလးအကပိာ်ကပၤ, ဖဲခါနး 1778 နံၣ်န့ၣ်လီၤ. အိၣ်ဝဲဆိးဝဲလၢအမိၢ်အပၢ်အသိးအကျါတုၤအပှဲၤထီၣ် 15 နံၣ်န့ၣ်လီၤ. အနီၢ်ကစၢ်ဒၣ်ဝဲမ့ၢ်ပှၤလၢအအၢဒီးအနာ်က့ၤတဂၤန့ၣ်လီၤ. တုၤဟးထီၣ်လၢအမိၢ်အပၢ်အဃၢဒီး ကဲထီၣ်ဝဲတမျၢ်ဒီးပှၤမၤသံတၢ်တဂၤလီၤ. အဝဲမၤသံပှၤတစှၤန့ၢ်အဂၤ 30 ဘၣ်. အဝဲမ့ၢ်ပှၤလၢအသူၣ်ခံသးခံဒီးသူၣ်အၢသးအၢတဂၤန့ၣ်လီၤ. ခံ, အသးလဲလိာ်ဒီးစူၢ်က့ၤနာ်က့ၤခရံာ်, စးထီၣ်လၢအလဲၤမၤတၢ်လၢသရၣ်ဟီၣ်အအိၣ်န့ၣ်, အသးလၢအဘၣ်ဃးဒီးတၢ်ဘူၣ်တၢ်ဘါပူၤလဲလိာ်အသးတစဲးတစဲးလီၤ. အဝဲဖဲအိၣ်ဒီးသရၣ်ယူဒၤသၣ်အဆၢကတီၢ်အခါ အသးလဲလိာ်အါထီၣ်ဝဲန့ၣ်လီၤ. အဝဲဒိကနၣ်တၢ်သိၣ်တၢ်သီဘၣ်ဆၣ်, သးလၢညါတဖၣ်န့ၣ် မၤနၢၤဒံးအီၤတဘျီတဘျီအဃိသတးဒီး အသးကလဲလိာ်လီၤတံၢ်အဂီၢ်ကီခဲဝဲန့ၣ်လီၤ. လၢခံလၢတၢ်ပီၢ်ယၢ်လီၤက့ၤအသးအပူၤဒီးတၢ်နာ်လၢကစၢ်ခရံာ်အပူၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲဃ့ဒိးဘျၢထံ တဘျုးဘျီသနာ်က့ တၢ်တဟ့ၣ်အခွဲးလၢ မ့ၢ်တၢ်လၢတနာ်အီၤဒံးအဃိန့ၣ်လီၤ. လၢခံပှၤထံၣ်လၢအသးလဲလိာ်နီၢ်နီၢ်အဃိန့ၣ် အဝဲဒိးဘျၢဘၣ်အသးထံဖဲ လါမ့ၤ 16 သီ 1828 နံၣ် လၢသရၣ်ဘိတမၢအစုပူၤ ဖဲဝ့ၢ်တဝဲၢ်န့ၣ်လီၤ. ဖဲန့ၣ်အခါ အသးအိၣ် 50 လံန့ၣ်လီၤ. ဖုသၣ်ဖၠူၣ်အတၢ်အိၣ်မူလၢခံတပတီၢ်, စးထီၣ်လၢအသးလဲလိာ်ဝံၤန့ၣ် အဝဲလၢပှဲၤဒီးသးစီဆှံ မုၢ်လၢ်သးဖှံလၢတၢ်ဖးကစၢ်ယွၤအကလုၢ်ကထါ ဒီးဃ့ဘါထုကဖၣ်ထီဘိလီၤ. အဝဲတမၤလိမၤဒိးဘၣ်တၢ်အါအါသနာ်က့န့ၣ် ခီဖျိလၢဒိးပၢဒိးဆှၢလီၤအသးလၢသးစီဆှံအဃိ, အိၣ်ဒီးတၢ်စိတၢ်ကမီၤလၢတၢ်စံးတၢ်ကတိၤဒီးအတၢ်ဖံးတၢ်မၤအပူၤလီၤ. အဝဲဟ့ၣ်လီၤအသးလၢလၢဆ့ဆ့လၢတၢ်သးခုကစီၣ်တၢ်မၤအပူၤတုၤအသံတစုန့ၣ်လီၤ. ဖုသၣ်ဖၠူၣ်အတၢ်အဲၣ်ကစၢ်ခရံာ် အတၢ်အဲၣ်အပှၤကလုာ်ဒီးအတၢ်အဲၣ်တၢ်သးခုကစီၣ်န့ၣ် အိၣ်ဖျါလၢအတၢ်အိၣ်မူလၢလၢပှဲၤပှဲၤန့ၣ်လီၤ. ဖုသၣ်ဖၠူၣ်ဒီးတၢ်သးခုကစီၣ်တၢ်မၤ, ဒ်တၢ်ကွဲးသ့ၣ်တဖၣ်ပာ်ဖျါဝဲအသိး ဖုသၣ်ဖၠူၣ်ဒိးဘျၢထံဝံၤအလီၢ်ခံန့ၣ် အဝဲလဲၤဆူကစၢၢ်ခံကလိလိလၢဒဝဲၢ်မုၢ်ထီၣ်တခီလီၤ. အဝဲလဲၤဝဲဆူယိၤကီၢ် ယူတြၤ လၢပှၤကညီကလုာ်ကျါ, မီၣ်လမၠဲၣ်ပှၢ်လၢ်ကျါ ဒီးဝ့ၢ်တကူၣ် တလး မီၣ်ဘံၣ် ဆူသီၣ်တွဲရခၢၣ်ကီၢ်သ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လၢအဆၢကတီၢ်ဖဲန့ၣ်အခါ တၢ်လဲၤတၢ်က့ၤကီခဲဒိၣ်မးလီၤ. ဘၣ်ဆၣ်ဖုတဂၤအံၤအဲၣ်ဘၣ်ကစၢ်ခရံာ်, အဲၣ်ဘၣ်တၢ်သးခုကစီၣ်အဃိ အဝဲတအိၣ်ဖဲအလီၢ်ဘၣ်. အဝဲဟးထီၣ်ဆူတၢ်လီၢ်လၢအယံၤဒီးအကီအခဲသ့ၣ်တဖၣ်ဒီး လၢတၢ်စံၣ်တဲၤတဲလီၤကစၢ်ခရံာ်အဂ့ၢ်န့ၣ် တအိၣ်ဘှံးအိၣ်သါဘၣ်. မၤယွၤအတၢ်လၢာ်ဂံၢ်လၢာ်ဘါ လၢာ်သူၣ်လၢာ်သးဒီးလၢာ်ဆၢလၢာ်ကတီၢ်န့ၣ်လီၤ. လၢတၢ်န့ၣ်အဃိ ဒ်ဖုသၣ်ဖၠူၣ်မၤယွၤအတၢ်ဒီးစိာ်တၢ်သးခုကစီၣ်လၢတၢ်သးစူၤသးဒူအသိးန့ၣ်, ပဝဲဖုဖိလံၤခဲလၢာ်စ့ၢ်ကီး မ်ပကစိာ်မူသကိးဖုအသးအတၢ်အိၣ်မူန့ၣ်တက့ၢ်. မ့ၢ်တၢ်ဒုးသ့ၣ်နီၣ်ဖုဖိလံၤခဲလၢာ်န့ၣ်လီၤ. ပှၤကညီဘျၢထံခဝ့ၡၢၣ် တၢ်သးခုကစီၣ်ဒီးမ့ၣ်ၡၢၣ်ဝဲၤကျိၤ တၢ်ပာ်ဖျါလၢ 2025 နံၣ်အဂ့ၢ်န့ၣ်လီၤ. တၢ်ကတိၤလၢညါ, ပစံးဘျုးဘၣ်ကစၢ်ယွၤလၢတၢ်ကီတၢ်ခဲအကတီၢ် ပမၤဘၣ်တၢ်ဖံးတၢ်မၤသ့ၣ်တဖၣ်တသ့ဖဲအသ့အဃိန့ၣ်လီၤ. တၢ်သုးတၢ်ကျဲၤလၢပသုးကျဲၤအီၤတဖၣ်စ့ၢ်ကီး ပမၤဝံၤဘၣ်အီၤတဆီဘၣ်တဆီကစီဒီန့ၣ်လီၤ. သးအိၣ်ပာ်ဖျါဒီးပတၢ်ဖံးတၢ်မၤလၢပမၤဘၣ်အီၤတဖၣ်ဒ်လာ်အံၤအသိးလီၤ. တၢန့ၣ် မ့ၢ်ဝဲဒၣ်ဝဲၤလီၢ်ပှၤမၤသကိးတၢ်သ့ၣ်တဖၣ်လီၤ. သရၣ်ဒိၣ် Edward မ့ၢ်ဝဲပှၤနဲၣ်တၢ်, သရၣ် Doctor န့ၢ်လ့အီၤ ပှၤနဲၣ်တၢ်သဃဲ, သရၣ်မုၣ်ရံနၢ်ဖီ တၢ်မၤလိလံာ်စီဆှံခီဖျိတၢ်ကွဲးမူဒါခိၣ်, သရၣ်မုၣ်ဆိၣ်သ့ တၢ်ရဲၣ်တၢ်ကျဲၤမူဒါခိၣ်, သရၣ်သးဂ့ၢ်ကိ ခူဒိၣ်ဝ့ၢ်ဃၢၤ တၢ်သးခုကစီၣ်မူဒါခိၣ်, ဒီးသရၣ်မုၣ်ဟဲဂ့က့ မ့ၢ်ဝဲဒၣ်ဝဲၤဒၢးခိၣ်န့ၣ်လီၤ. အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. တၢ်ရဲၣ်တၢ်ကျဲၤမ့ၢ်ဝဲလၢအဘၣ်ထွဲဒီးဖုသၣ်ဖၠူၣ်အမုၢ်နံၤအတၢ်ရဲၣ်တၢ်ကျဲၤ, ဃိဒီးတၢ်သးခုကစီၣ်အနွံအတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. 2025 နံၣ်အတီၢ်ပူၤန့ၣ် လါမ့ၤ 3 နွံတနွံန့ၣ် ဘၣ်တၢ်ပာ်ပနီၣ်ဒ်အမ့ၢ် ပှၤကညီဘျၢထံခဝ့ၡၢၣ်တၢ်သးခုကစီၣ်အနွံစ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးတၢ်မူထီၣ်ဂဲၤထီၣ် campaign သ့ၣ်တဖၣ်, ဒီးဘၣ်တၢ်လဲၤအီလၢကီၢ်တကူၣ် ကီၢ်ပကိတကူၣ် ဒီးဆူကီၢ်ဟီၣ်ကတၢၢ်သ့ၣ်တဖၣ်လၢ 2025 နံၣ်အပူၤစ့ၢ်ကီးလီၤ. အိၣ်စ့ၢ်ကီးဒီးတၢ်မၢဖိတၢ်မၤလိလီၤ. တၢ်မၢဖိတၢ်မၤလိဘၣ်တၢ်မၤအီၤခံဘျီ လၢ 2025 နံၣ်အပူၤန့ၣ်လီၤ. အိၣ်စ့ၢ်ကီးဒီးတၢ်ဃူ တၢ်ထုကဖၣ်လၢပှၤဒူပှၤဃိၤတဖၣ်တၢ်ထံၣ်လိာ်သးလီၤ. ဘၣ်တၢ်မၤအီၤသၢဘျီ, ဒီးတၢ်တၢတဘျီန့ၣ်မ့ၢ်ဝဲဒၣ် ခီလီသွံတၢ်အိၣ်ဖှိၣ်လၢကီၢ်မၠါမၠါ, ခံဘျီတဘျီန့ၣ် ဟ့ၣ်ဒ့ၣ်လုၢ်လၢကီၢ်ပကိတကူၣ်, ဒီးသၢဘျီတဘျီန့ၣ် ဘၣ်တၢ်မၤအီၤလၢဆဲးကျိးန့ၣ်တီန့ၣ်လီၤ. တၢ်သးခုကစီၣ်ဆူပှၤကလုာ်ဂၤသ့ၣ်တဖၣ်, ဒ်ပမိၢ်ပၢ်ဖံဖုသ့ၣ်တဖၣ် မၤတ့ၢ်တၢ်သးခုကစီၣ်တၢ်မၤဆူပှၤကလုာ်ဂၤတဖၣ်အကျါဒိၣ်ဒိၣ်မုၢ်မုၢ်အသိးန့ၣ်, လၢတၢ်မၤမူထီၣ်ကဒီးအသီတဘျီအဂီၢ်, ဒီးလၢတၢ်သဂၢၢ်ဖုသၣ်ဖၠူၣ်နံၣ် 200 တၢ်သးခုကစီၣ်တၢ်ဟူးတၢ်ဂဲၤအဂီၢ်, ပအိၣ်ဒီးတၢ်ဆီၣ်ထွဲမၤစၢၤပှၤကလုာ်ဂၤတဖၣ်ဒ်လာ်အံၤအသိးလီၤ. အဝဲန့ၣ်ဘၣ်တၢ်မၤစၢၤဆီၣ်ထွဲဝဲဒၣ် ပှၤမၤလိတၢ်သ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤအံၤအဂီၢ်န့ၣ်လီၤ. ဒီးအိၣ်ဒီးတၢ် ဆီၣ်ထွဲတၢ်မၢလီၤသ့ၣ်တဖၣ်လီၤ. လၢပှၤကညီဘျၢထံခွ့ၡၢၣ်ကီၢ်အဘ့ၣ် 20 အပူၤန့ၣ် တၢ်မၢလီၤအိၣ်ဝဲဒၣ် 900 ဘျဲၣ်ဘၣ်ဆၣ် ပဆီၣ်ထွဲအိၣ်န့ၢ်ဒံးဒၣ်ထဲအခါ 20 အိၣ်န့ၣ်လီၤ. တနံၤအံၤစ့ၢ်ကီး တၢ်ဆီၣ်ထွဲကီၢ်တဖၣ်တၢ်မၢလီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤကညီဘျၢထံခွ့ၡၢၣ်အိၣ်စ့ၢ်ကီးဒီးခူဒိၣ်ဝ့ၢ်ဃၢၤတၢ်သးခုကစီၣ်တၢ်မၤလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်သးခုကစီၣ်ဆူန့ၣ်ပၠံၤဒီး တၢ်သးခုကစီၣ်ဆူတၢ်ဆါဟံၣ် ဒီးတၢ်သးခုကစီၣ်ဆူ စဲးဖီကဟၣ်တၢ်မၤလိာ် တၢ်မၤလီၢ်သ့ၣ်တဖၣ်န့ၣ်လီၤ. ခူဒိၣ်ဝ့ၢ်ဃၢၤတၢ်သးခုကစီၣ်စ့ၢ်ကီးအိၣ်ဒီးတၢ်မၤလိသ့ၣ်တဖၣ်လီၤ. ပှၤကညီဘျၢထံခွ့ၡၢၣ်တၢ်မၤသ့ၣ်တဖၣ်အကျါယဲၢ်မံၤတမံၤန့ၣ်မ့ၢ်ဝဲဒၣ် တၢ်မၤလိလံာ်စီဆှံခီဖျိတၢ်ကွဲးစ့ၢ်ကီးန့ၣ်လီၤ. အဝဲအံၤဘၣ်တၢ်မၤတ့ၢ်လံအီၤစ့ၢ်ကီးလီၤ. ပှၤကညီဘျၢထံခွ့ၡၢၣ် တၢ်သးခုကစီၣ်ဒီးမ့ၣ်ၡ့ၣ်ဝဲၤကျိၤ ဖုသၣ်ဖၠူၣ်အမုၢ်နံၤ တၢ်မၤဘူၣ်စံးဆှီလၢအဘၣ်တၢ်ပာ်ဖျါအီၤလၢ 2024 နံၣ်အံၤ အတၢ်ပာ်ဖျါအပူၤန့ၣ် ပထံၣ်ဘၣ်စ့ၢ်ကီးလၢသမိုင်းတၢ်အိၣ်ဖှိၣ် မၤသကိးတၢ်မ့ၢ်ဝဲဒၣ်အကလီၢ် 10 ဘၣ်န့ၣ်လီၤ. အဃိဒီးပစံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်အိၣ်ဖှိၣ် ဖိလံၤပျဲၢ်ဘီၣ်သ့ၣ်တဖၣ် လၢတၢ်သူၣ်အိၣ်သးအိၣ်ဒီးမၤသကိးတၢ်လၢတၢ်ရဲၣ်တၢ်ကျဲၤအံၤအဂီၢ်စ့ၢ်ကီးန့ၣ်လီၤ. သးအိၣ်ပာ်ဖျါစ့ၢ်ကီးတၢ်ထုကဖၣ်အဂ့ၢ်လီၤ. မၢကဲစ့ၢ်ကီးပဘါထုကဖၣ်တ့ၢ်လံ. ဒီး 2028 နံၣ်အံၤန့ၣ်န့ၣ် ပှၤကညီဘျၢထံခွ့ၡၢၣ်ကအိၣ်ဒီးတၢ်မၤလၤကပီၤဖုသၣ်ဖၠူၣ် ဒိးဘျၢထံပှဲၤထီၣ်ဝဲအနံၣ် 200 ဒီးတၢ်ရဲၣ်တၢ်ကျဲၤအံၤန့ၣ် ကဘၣ်တၢ်မၤအီၤလၢကီၢ်ဖၣ်မီၣ်လမၠဲၣ်န့ၣ်လီၤ. ဒီးအဃိဒီးကီၢ်ဖၣ်မီၣ်လမၠဲၣ်စ့ၢ်ကီးအိၣ်ကတဲာ်ကတီၤအသး လၢအကျါစ့ၢ်ကီးန့ၣ် အဝဲသ့ၣ်တဖၣ် အိၣ်ဒီးတၢ်ပီလဲၢ်ထီၣ်ဝဲဒၣ်လၢ တၢ်သ့ၣ်နီၣ်ဖုသရၣ်ဒိၣ် Roland ဘျီၣ်ဒိၣ်အံၤန့ၣ် ဘၣ်တၢ်မၤပီလဲၢ်ထီၣ်အီၤလီၤ. အဃိဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အကဝံၤဝဲဂ့ၤဂ့ၤဘၣ်ဘၣ် ဒ်န့ၣ်အသိးန့ၣ်န့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤသးစ့ၢ်ကီး ကပူၤဖျဲးဒီး တၢ်ဘၣ်ဒိဘၣ်ထံးသ့ၣ်တဖၣ်လီၤ. အပူၤကွံာ်အကတီၢ်သ့ၣ်တဖၣ်စ့ၢ်ကီး မ့ၢ်လၢတၢ်လီၢ်ဝဲန့ၣ် အိၣ်စ့ၢ်ကီးဒီးလံာ်စီဆှံကၠိအဃိဒီး လံာ်စီဆှံကၠိစ့ၢ်ကီး အဝဲသ့ၣ်တဖၣ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ် အဝဲသ့ၣ်ဘၣ်ကွၢ်အိၣ်ကွၢ်အိၣ်အဃိဒီးန့ၣ်န့ၣ် လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤသ့ၣ်တဖၣ်အံၤအဂီၢ်မ့ၢ်ဂ့ၤ, ကဘၣ်လီၢ်ဘၣ်စးအဂီၢ်န့ၣ် ပလိၣ်ဘၣ်တၢ်ထုကဖၣ်လၢပဝဲခွ့ၡၢၣ်ဖိလံၤသ့ၣ်တဖၣ် ကသ့ၣ်နီၣ်အံၤအဂီၢ်စ့ၢ်ကီးန့ၣ်လီၤ. တနံၤအံၤလၢတၢ်မၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ်, ဒ်ပပှၤကညီဘျၢထံခွ့ၡၢၣ်အိၣ်ဒီးတၢ်တိာ်ထူလၢအစံးဘၣ်ပှၤ, ထိၣ်ဟူးထိၣ်ဂဲၤတၢ်သးခုကစီၣ်လီၤ. ထိၣ်ဟူးထိၣ်ဂဲၤတၢ်သးခုကစီၣ်လီၤ. အဝဲအံၤမ့ၢ်စ့ၢ်ကီးတၢ်ဂ့ၢ်တခါလၢ စးထီၣ်လၢပဝဲပှၤကညီဘျၢထံခွ့ၡၢၣ် အပၢ်လီၢ်ဝံၤအခါန့ၣ် ပနၢ်ဟူဘၣ်အီၤတ့ၢ်လံလီၤ. အဝဲအံၤ ဒီးတကတီၢ်ဒီနၣ်ရံၣ်စ့ၢ်ကီး ဒ်မ့ၢ်ဝဲဒၣ်ဖုသၣ်ဖၠူၣ်အမုၢ်နံၤအသိးန့ၣ်န့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤ လၢပမ့ၢ်ပှၤတကလုာ်လၢကစၢ်ယွၤဃုထၢပှၤ လၢဟီၣ်ခိၣ်တဘ့ၣ်အံၤအပူၤ, ဒီးအဝဲအံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအံၤအဂီၢ်န့ၣ်လီၤ. ဖုသၣ်ဖၠူၣ်အနီၢ်ကစၢ်ဒၣ်ဝဲ အဝဲတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဝံၤန့ၣ်န့ၣ် ဒ်မၢကတၢ်ပာ်ဖျါအသိးန့ၣ် အဝဲတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ် အဝဲတအိၣ်ပတုာ်ဝဲဘၣ်, မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲ လၢအစိာ်တၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ် အဃိဒီးန့ၣ်န့ၣ် ဘၣ်တၢ်ပာ်ပနီၣ်အီၤ, ဒီးဘၣ်တၢ်သ့ၣ်ညါအီၤ ဒီးစံးဘျုးစံးဖှိၣ်လၢအဝဲမ့ၢ်ပှၤလၢအစိာ်တၢ်သးခုကစီၣ် လၢဆီဒၣ်တၢ်လၢပဝဲပှၤကညီတကလုာ်အံၤအဂီၢ်အဃိလီၤ. စိၤဆၢကတီၢ် တုၤလၢစိၤဆၢကတီၢ်ခဲအံၤခါန့ၣ် ပမ့ၢ်ကွၢ်က့ၤန့ၣ်န့ၣ် လၢတၢ်စိာ်တၢ်သးခုကစီၣ်အံၤအပူၤန့ၣ်န့ၣ် တၢ်အါတက့ၢ်မၤအသး လၢပဝဲတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီးတၢ်ဆံးလီၤစှၤလီၤလၢပကတဲတၢ်သးခုကစီၣ်ဒီးပကစိာ်တၢ်သးခုကစီၣ်န့ၣ်လီၤ. အဃိန့ၣ်န့ၣ် ပဝဲတၢ်အိၣ်ဖှိၣ်တနီၤန့ၣ်န့ၣ် လီၤဂာ်ဒ် လီၤတံၢ်ကံတၢ်အိၣ်ဖှိၣ်လၢဘၣ်တၢ်ထံၣ်အီၤလၢ ခုၣ်အီၤတခု ကိၢ်အီၤတကိၢ် မၤအသး တၢ်အိၣ်သးဒ်န့ၣ်သ့ၣ်တဖၣ်အဃိဒီး ပတၢ်အိၣ်ဖှိၣ်သ့ၣ်တဖၣ်န့ၣ် လီၤဂာ် လၢပှၤလၢအမၤတၢ်သးခုကစီၣ်သ့ၣ်တဖၣ်န့ၣ် ကွၢ်ဝဲဒၣ်ပတၢ်အိၣ်ဖှိၣ်ဒီး လီၤဂာ်ဘၣ်ဒီးတၢ်မၢလီၤတၢ်မၤလီၤသ့ၣ်တဖၣ်ဒီး အဝဲသ့ၣ်တဖၣ်ဟဲစိာ်ဝဲဒၣ်တၢ်သးခုကစီၣ် ဒီးကဲထီၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် တၢ်လီၤမုၢ်လီၤဖးသ့ၣ်တဖၣ် အိၣ်ထီၣ်အါထီၣ်ဝဲဒၣ်န့ၣ်လီၤ. အဃိဒီး ပမ့ၢ်ကွၢ်က့ၤလၢတၢ်မၤအသးဒ်န့ၣ်သ့ၣ်တဖၣ်အဃိဒီး လီၤအိၣ်လၢပကဆိကမိၣ်က့ၤ ပနီၢ်ကစၢ်တၢ်အိၣ်သးသ့ၣ်တဖၣ် ပတၢ်အိၣ်ဖှိၣ်သ့ၣ်တဖၣ်အံၤအတၢ်အိၣ်အသး ဒီးလၢအဘၣ်ထွဲထီၣ်တၢ်သးခုကစီၣ်တၢ်ဖံးတၢ်မၤတၢ်အိၣ်အသးအံၤသ့ၣ်တဖၣ်န့ၣ် ပတၢ်ပာ်လုၢ်ပာ်ပှ့ၤ အိၣ်အီၤမ့ၢ်အိၣ်ဒ်လဲၣ်. ဒီးကစၢ်ခရံာ် တၢ်အုၣ်က့ၤခီၣ်က့ၤလၢကစၢ်ခရံာ်ဟ့ၣ်ပှၤအံၤန့ၣ်န့ၣ် ပတၢ်ပာ်သူၣ်ပာ်သး ပဟ့ၣ်ဆၢက့ၤပှၤဂၤသ့ၣ်တဖၣ် ပစိာ်ပှၤဂၤဆူလဲၣ် ဆူပှၤဂၤသ့ၣ်တဖၣ်အိၣ်ဒ်လဲၣ်အံၤန့ၣ်န့ၣ် အဝဲအံၤမ့ၢ်တၢ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိဒီးပကဘၣ်ပာ်သူၣ်ပာ်သးက့ၤလၢပတၢ်အိၣ်သးသ့ၣ်တဖၣ် အလီၢ်ဝဲဒၣ်လၢပကဘၣ်ထိၣ်ဟူးထိၣ်ဂဲၤ တၢ်သးခုကစီၣ် လၢပဒိးန့ၢ်ဘၣ်အံၤ လၢအိၣ်လၢပပူၤ လၢအိၣ်လၢပတၢ်အိၣ်ဖှိၣ်အပူၤအံၤ ဒ်သိးပကသ့ဟ့ၣ်နီၤလီၤက့ၤပှၤဂၤသ့ၣ်တဖၣ်အံၤအဂီၢ်စ့ၢ်ကီးလီၤ. အဃိဒီးန့ၣ်န့ၣ် ဒ်ပအိၣ်ဒီးတၢ်တိာ်ထူလၢအစံးဘၣ်ပှၤလၢထိၣ်ဟူးထိၣ်ဂဲၤတၢ်သးခုကစီၣ်အသိးန့ၣ် တနံၤညါအံၤတၢ်ဂ့ၢ်လၢအဆိကတၢၢ်န့ၣ် အဲၣ်ဒိးပာ်ဖျါဒ်အံၤလီၤ. ထိၣ်ဟူးထိၣ်ဂဲၤထီၣ်က့ၤနနီၢ်ကစၢ်လၢတၢ်သးခုကစီၣ်တၢ်မၤအဂီၢ်, ထိၣ်ဟူးထိၣ်ဂဲၤထီၣ်က့ၤနနီၢ်ကစၢ်လၢတၢ်သးခုကစီၣ်တၢ်မၤအဂီၢ်, ပနီၢ်ကစၢ်ဒၣ်ဝဲန့ၣ်န့ၣ် ပတၢ်အိၣ်အသးအံၤန့ၣ်န့ၣ် ပသ့ၣ်ညါဒၣ်ဝဲလၢပနီၢ်ကစၢ်ဒီးကစၢ်ယွၤလီၤ. ပှၤဂၤကွၢ်ဝဲတထံၣ်ဖျါခဲလၢာ်ခဲဆ့ဘၣ်. အဃိဒီး တၢ်အဆိကတၢၢ်န့ၣ်န့ၣ် တၢ်မၤတခါဂ့ၤတခါန့ၣ် စးထီၣ်ဒၣ်လၢပနီၢ်ကစၢ်အဃိဒီးန့ၣ်န့ၣ် တနံၤအံၤန့ၣ်န့ၣ် ပဝဲသ့ၣ်တဖၣ် ပကကွၢ်လီၤက့ၤပတၢ်အိၣ်အသးလီၤ. တနံၤဘၣ်တနံၤန့ၣ် ပဘၣ်ဂဲၤလိာ်ဝဲဒၣ်လၢပကအီၣ်ဘၣ်အီဘၣ်အဂီၢ်, လၢပတၢ်ကူၣ်ဘၣ်ကူၣ်သ့အဂီၢ်, ပတၢ်ဖံးတၢ်မၤသ့ၣ်တဖၣ် ပဂဲၤဘျုးဂဲၤဆှးဝဲဒၣ် အိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ဖဲလံာ်ဝံယၡါယၤအဆၢဒိၣ် 64 အဆၢဖိ 8 န့ၣ် တဲဘၣ်ပှၤ, ဘၣ်ဆၣ်ဒီးယွၤဧၢ, နမ့ၢ်ပပၢ်လီၤ. ပဝဲအံၤပမ့ၢ်ကပ့ၤဟီၣ်ခိၣ်ဒီး နဲဒၣ်နမ့ၢ်ပှၤတ့သဘၢလီၤ. ဒီးပမ့ၢ်တၢ်လၢနမၤလၢနစုန့ၣ်ခဲလၢာ်လီၤ. အဃိဒီးအဝဲအံၤမ့ၢ်လံာ်စီဆှံပာ်ဖျါန့ၢ်ပှၤလၢ ပဝဲကိးဒံနီၢ်ဂၤဒဲးန့ၣ်န့ၣ် ပဘၣ်ထွဲဒီးကစၢ်ယွၤလီၤ. ပအိၣ်လၢကစၢ်ယွၤအစုပူၤန့ၣ်လီၤ. ပဘၣ်ဃးဒီးကစၢ်ယွၤအဃိန့ၣ်န့ၣ် အတၢ်အကါဒိၣ်ကတၢၢ်န့ၣ် တနံၤဘၣ်တနံၤ တၢ်အိၣ်မူပူၤတၢ်အိၣ်သးဒ်လဲၣ်ဘၣ်ဆၣ်သနာ်က့ဒီး ပကဘၣ်မၤကစၢ်ယွၤတၢ်ဘၣ်အသးန့ၣ်လီၤ. အဃိဒီးပကဘၣ်သ့ၣ်ညါဝဲဒၣ်လၢကစၢ်ယွၤမၢပမၤမနုၤလဲၣ်. ပကထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ တချုးလၢအဝဲက့ၤထီၣ်ဒံးဆူမူခိၣ်ဘၣ်ဒီးန့ၣ်န့ၣ် မၢလီၤတ့ၢ်ပှၤတၢ်မၢဖးဒိၣ်လီၤ. တၢ်မၢလီၤဖးဒိၣ်ဝဲအံၤန့ၣ်န့ၣ် ပဝဲသ့ၣ်တဖၣ်ပသ့ၣ်ညါတ့ၢ်လံလီၤ. ဖျါဝဲဒၣ်ဖဲလံာ်မးသဲအဆၢဒိၣ် 28 ဆၢဖိ 19, 20 န့ၣ် တဲဝဲဒၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အဝဲအံၤခီဖျိလၢကစၢ်ယ့ၣ်ၡူးခရံာ်အတၢ်မၢလီၤအံၤအဃိဒီး ပဝဲတဂၤစုာ်စုာ် ပထိၣ်က့ၤပသးသ့ဝဲဒၣ် ပဆိကမိၣ်သ့ဝဲဒၣ် မ့ၢ်ပမၤလၢပှဲၤအီၤကစီဒီဧါ. ဖဲလံာ်မၤတၢ်အဆၢဒိၣ် 20 အဆၢဖိ 24 န့ၣ် တဲဝဲဒၣ်, ဘၣ်ဆၣ်ဒီး ယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်. ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲးလၢယွၤအဘျုးအဖှိၣ်တၢ်သးခုကစီၣ်န့ၣ်အဂ့ၢ်လီၤ. အဝဲအံၤတၢ်ဖံးတၢ်မၤလၢကစၢ်ယွၤဟ့ၣ်ပှၤလၢပဘၣ်မၤအီၤန့ၣ်န့ၣ် ပကဘၣ်မၤအီၤလၢတၢ်သးခု, လၢတၢ်သူၣ်ခုသးခုအပူၤလီၤ. ပှၤမၤတၢ်သးခုကစီၣ်ဖဲလံာ်မၤတၢ် 20, 24 ပာ်ဖျါထီၣ်ဝဲဒၣ်လၢ အဝဲအံၤတဲဝဲဒၣ်လၢ ယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲဒၣ်လဲာ်. အသးသမူဒၣ်လဲာ်န့ၣ်န့ၣ် အဝဲအးလီၤဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ, အသးအိၣ်ဒၣ်လၢကမၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိဒီးတၢ်အခ့အပှၤတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, အဃိဒီးတၢ်ဖံးတၢ်မၤသ့ၣ်တဖၣ်လၢပကဘၣ်မၤအီၤဒ်မ့ၢ် ပှၤစိာ်တၢ်သးခုကစီၣ်, တၢ်သးခုကစီၣ်လၢအအိၣ်ဒီးပှၤ ကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤလၢပဒိးန့ၢ်ဘၣ်အံၤန့ၣ်န့ၣ် ပဝဲသ့ၣ်တဖၣ်န့ၣ် တၢ်ဖံးတၢ်မၤလၢပကဘၣ်မၤ ပကဘၣ်မၤအီၤလၢတၢ်သးခုလီၤ. တမ့ၢ်ဘၣ်လၢတၢ်လၢပမၤအီၤလၢတၢ်မၤဝံၤမၤကဲဘၣ်, မၤမ့ၢ်ဝံၤဒီးဝံၤလီၤ တမ့ၢ်ဒ်န့ၣ်ဘၣ်. အဝဲအံၤမ့ၢ်ပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ်အမူဒါ လၢပကဘၣ်ထိၣ်ဟူးထိၣ်ဂဲၤထီၣ်က့ၤသးလၢပနီၢ်ကစၢ်ဒၣ်ဝဲ လၢအဘၣ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. လံာ် 2 တံၤမသ့း အဆၢဒိၣ် 1 အဆၢဖိ 6 န့ၣ်တဲဝဲဒၣ်, မၤသးဒ်န့ၣ်ဒီး ယဒုးသ့ၣ်နီၣ်ထီၣ်နၤ, ဒ်သိးနကထိၣ်ဂဲၤထီၣ်တၢ်ဟ့ၣ်လၢအအိၣ်လၢနပူၤ, လၢယပာ်ယစူၢ်လၢနလိၤအဃိလီၤ. အဝဲအံၤမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤဝဲဒၣ် စီၤတံၤမသ့းလီၤ. လၢအဝဲနီၢ်ကစၢ်ဒၣ်ဝဲကကွၢ်ဆိကမိၣ်က့ၤ တၢ်သးခုကစီၣ်တၢ်လၢအအိၣ်လၢအပူၤအံၤဒီးအတၢ်ဘၣ်ထွဲအဝဲဖံးဝဲမၤဝဲဒ်လဲၣ်န့ၣ်န့ၣ် ဘၣ်တၢ်ဒုးဟ့ၣ်သ့ၣ်နီၣ်လၢသရၣ်ဖးဒိၣ်စီၤပီလူးန့ၣ်လီၤ. အဃိဒီးအဝဲစ့ၢ်ကီးန့ၣ်န့ၣ် မ့ၢ်တၢ်လၢအဟ့ၣ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပနီၢ်ကစၢ်ဒၣ်ဝဲတၢ်အိၣ်အသး ဒီးပတၢ်မ့ၢ်တၢ်လီၤ. ပတဂၤဘၣ်တဂၤ ပတၢ်မ့ၢ်တၢ်တၢ်အိၣ်သးသ့ၣ်တဖၣ်န့ၣ် မ့ၢ်တၢ်လၢအလီၤဆီဝဲလီၤ. အဃိဒီး အဝဲအံၤမ့ၢ်တၢ်လၢဒ်အမ့ၢ်ဒုးသ့ၣ်နီၣ်ထီၣ်ဝဲဒၣ် စီၤတံၤမသ့းအသိးန့ၣ် မ်ကမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢအဘၣ်ထွဲဒီး တၢ်သးခုကစီၣ်တၢ်ဖံးတၢ်မၤလီၤ. အဃိဒီးမုၢ်မဆါတနံၤအံၤ ပအိၣ်ဒီးတၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤအဂီၢ်န့ၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢအထိၣ်ဟူးထိၣ်ဂဲၤပသး ပနီၢ်ကစၢ်မး ပမ့ၢ်တဂဲၤလီၤန့ၣ် တန့ၢ်ဘၣ်လၢတၢ်သးခုကစီၣ်, ပကထိၣ်ဟူးထိၣ်ဂဲၤလီၤပသးလၢတၢ်သးခုကစီၣ်တၢ်မၤအဂီၢ်, မ်ပသုတပျံၤတဘၣ်ယိၣ်ဘၣ်ဘီတၢ်လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်တဂ့ၤ. မ်ပကမ့ၢ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်လၢအအုၣ်အသးဒူဒူ, လၢပှၤဂၤသ့ၣ်တဖၣ်စ့ၢ်ကီးကဒိးန့ၢ်ဘၣ်တၢ်သးခုကစီၣ်, ဒ်ပဖုခိၣ်သးဘံၣ်အနီၢ်ကစၢ်ဒၣ်ဝဲ လၢအနီၢ်ကစၢ်ဒၣ်ဝဲစးထီၣ်ဝဲမၤဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးပကမ့ၢ်ပှၤသ့ၣ်တဖၣ်လၢအမၤဝံၤသကိး ကစၢ်ခရံာ်အတၢ်မၢလီၤလၢပနီၢ်ကစၢ်ဒၣ်ဝဲအဂီၢ်, ဒီးပကမၤအီၤလၢတၢ်သးခုအပူၤန့ၣ်တက့ၢ်. ခံမံၤတမံၤန့ၣ် မ့ၢ်ဝဲဒၣ် ထိၣ်ဟူးထိၣ်ဂဲၤဘၢၣ်ကဝီၤလၢတၢ်သးခုကစီၣ်တၢ်မၤအဂီၢ်, ထိၣ်ဟူးထိၣ်ဂဲၤဘၢၣ်ကဝီၤလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်, အဃိဒီးပမ့ၢ်ကွၢ်က့ၤန့ၣ်န့ၣ် လၢဘၢၣ်ကဝီၤစံးတၢ်အံၤအပူၤန့ၣ် ပကထံၣ်ဘၣ်ဝဲဒၣ်လၢ ပပှၤမၤသကိးတၢ်သ့ၣ်တဖၣ်ကအိၣ်, ပဟံၣ်ဖိဃီဖိသ့ၣ်တဖၣ်ကအိၣ်, ပဒူသဝီပတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကအိၣ်ဝဲဒၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ်န့ၣ် အဝဲထိၣ်ဟူးထိၣ်ဂဲၤထီၣ်ဝဲဒၣ်အဘျဲၣ်အဘီၣ်သ့ၣ်တဖၣ် လၢအဘၣ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤလီၤ. ဖဲလံာ်ယိၤဟၣ်အဆၢဒိၣ်21ပူၤန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ဘၣ်တၢ်ပျၢ်ထီၣ်အီၤ, ဝံၤသၢသီပှဲၤထီၣ်အခါန့ၣ် အဝဲဂဲၤဆၢထၢၣ်သမူထီၣ်က့ၤလၢတၢ်သံန့ၣ်လီၤ. ကစၢ်ယ့ၣ်ၡူးခရံာ်အဘျဲၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တသ့ၣ်နီၣ်ဝဲဒၣ်ဘၣ်, ဒီးသးပ့ၤနီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တဲဘၣ်အီၤလၢကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤ လၢတၢ်သံအံၤန့ၣ်လီၤ. အဃိန့ၣ် မ့ၢ်လၢအဘျဲၣ်အဘီၣ်သ့ၣ်တဖၣ်န့ၣ် ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် သးပ့ၤနီၣ်ဝဲသ့ၣ် မ့ၢ်လၢ အဝဲသ့ၣ်တဖၣ်အိၣ်ဘၣ်ဝဲဒၣ်လၢ တၢ်ကွၢ်ဆၢၣ်မဲာ်လၢအကီအခဲ, ဘၣ်အိၣ်ဝဲဒၣ်လၢဘၢၣ်ကဝီၤလၢအကိၢ်အဂီၤသ့ၣ်တဖၣ်အံၤ, ဒီးအဝဲသ့ၣ်တဖၣ်သးပ့ၤနီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢအဒုးသးခုန့ၣ် အဃိဒီးအဝဲသ့ၣ်တဖၣ်တသ့ၣ်ညါဝဲ တသ့ၣ်နီၣ်ဝဲဒၣ်လၢကစၢ်ခရံာ်အတၢ်ဂဲၤဆၢထၢၣ်က့ၤဘၣ်. အဃိန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲလီၤဖျါထီၣ်အသး ဒ်သိးအဝဲကဒုးသ့ၣ်နီၣ်ထီၣ်က့ၤဝဲဒၣ်အဘျဲၣ်အဘီၣ်သ့ၣ်တဖၣ်လီၤ. အဃိဒီးအဝဲထိၣ်ဟူးထိၣ်ဂဲၤထီၣ်က့ၤဝဲဒၣ် ဖဲလံာ်ယိၤဟၣ်အဆၢဒိၣ်21 အဆၢဖိ 5 န့ၣ်တဲဝဲဒၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, တၢ်အီၣ်အိၣ်တမံၤမံၤဧါ. ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်အတၢ်ပာ်ဖျါထီၣ်တၢ်ကတိၤဖဲအံၤန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤဝဲဒၣ်လၢ ဖိသ့ၣ်လံၤသ့ၣ်ဧၢ, အဝဲမ့ၢ်တၢ်ဘၣ်ထွဲ ဒ်သကိးအသိး, ဒ်ဟံၣ်ဖိဃီဖိအသိး အဝဲဒုးသ့ၣ်နီၣ်ထီၣ်က့ၤဝဲဒၣ်. အဃိဒီးအဝဲအံၤ ကစၢ်ခရံာ်အတၢ်ဒိတဲာ်ဘၣ်လၢ ထိၣ်ဟူးထိၣ်ဂဲၤဒၣ် ထိၣ်ဟူးထိၣ်ဂဲၤဝဲဒၣ်ပှၤလၢအဘၢၣ်ကဝီၤသ့ၣ်တဖၣ်အံၤအပူၤ လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. လံာ်ယိၤဟၣ်အဆၢဒိၣ်21 အဆၢဖိ 9 န့ၣ်တဲဝဲဒၣ်, မၤသးဒ်န့ၣ်ဒီးတုၤအဝဲသ့ၣ်လဲၤထီၣ်လၢခိဒီး ထံၣ်မ့ၣ်အူကဖးဒီးညၣ်အိၣ်လၢအဖီခိၣ်ဒီးကိးလီၤ. ပထံၣ်ဘၣ်စ့ၢ်ကီးလၢအဝဲအတၢ်မၤအံၤအပူၤန့ၣ် ဒုးသ့ၣ်နီၣ်ထီၣ်က့ၤအသး, ဒုးသ့ၣ်နီၣ်ထီၣ်က့ၤ အဘျဲၣ်အဘီၣ်သ့ၣ်တဖၣ်အသးလၢအဝဲမ့ၢ်ပှၤလၢအဂဲၤဆၢထၢၣ်သမူထီၣ်က့ၤ တကးဒံးဘၣ်န့ၣ် တူၢ်လိာ်ဝဲဒၣ်ကတဲာ်ကတီၤစ့ၢ်ကီးဝဲဒၣ်လၢ တၢ်အီၣ်တၢ်အီလၢအဘျဲၣ်အဘီၣ်သ့ၣ်တဖၣ်အံၤအဂီၢ်စ့ၢ်ကီးလီၤ. အဃိဒီး ကစၢ်ယ့ၣ်ၡူးခရံာ်အတၢ် ဒုးသ့ၣ်နီၣ်ထီၣ်က့ၤ အဘျဲၣ်အဘီၣ်သ့ၣ်တဖၣ်လၢအဝဲမ့ၢ်ကစၢ်လၢအမူဝဲအံၤ လၢတၢ်သးခုကစီၣ်အဂ့ၢ်အံၤန့ၣ် ပကထံၣ်ဘၣ်လၢကျဲသရ့အိၣ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. မၤကဒီးဖဲလံာ်ယိၤဟၣ်အဆၢဒိၣ်21 အဆၢဖိ 6 န့ၣ်, ဒီးစံးဘၣ်အီၤ, တ့ၢ်လီၤစှၤလၢကဘီအဃၢၤဆူထွဲတခီ, ဒီးသုကထံၣ်န့ၢ်တၢ်လီၤ. မၤသးဒ်န့ၣ်ဒီးအဝဲသ့ၣ်တ့ၢ်လီၤဝဲ, ဒီးဘၣ်ညၣ်ဂီၢ်မုၢ်ဒီးထူးစှၤတန့ၢ်ဘၣ်လၢညၣ်ဂီၢ်မုၢ်အဃိလီၤ. အဃိဒီးပကထံၣ်ဘၣ်ဝဲဒၣ်လၢ အဝဲကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် ဒ်သိးအဘျဲၣ်သ့ၣ်တဖၣ်လၢကသ့ၣ်နီၣ်ထီၣ်က့ၤအီၤ လၢအမ့ၢ်ဝဲကစၢ်လၢအမူဝဲ ခီဖျိလၢအတၢ်ကတိၤစ့ၢ် အဝဲတဲဝဲဒၣ် တ့ၢ်လီၤစှၤ ဘျဲၣ်ဘီၣ်သ့ၣ်တဖၣ်ဒိကနၣ် ဒီးမၤဝဲအခါန့ၣ် န့ၢ်ဝဲဒၣ်ညၣ်အါမးလီၤ. အဝဲန့ၣ်မးန့ၣ် သ့ၣ်နီၣ်ထီၣ်က့ၤ အဘျဲၣ်သ့ၣ်တဖၣ်န့ၣ် သ့ၣ်ညါနီၣ်က့ၤအီၤလၢအဝဲမ့ၢ် ကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီး လၢအဘၣ်ထွဲဒီးအဘျဲၣ်အဘီၣ်သ့ၣ်တဖၣ်အံၤ အတၢ်စူၢ်တၢ်နာ်န့ၣ်န့ၣ် ကဂၢၢ်ဝဲကျၢၤဝဲအဂီၢ်န့ၣ် ပကထံၣ်ဘၣ်ဝဲလၢအဝဲအိၣ်ဒီးတၢ်သံကွၢ် လီၤဆီဒၣ်တၢ်လၢစီၤပ့းတရူးလီၤ. ဖဲလံာ်ယိၤဟၣ်21 အဆၢဖိ 15 တုၤလၢ 17 န့ၣ် အဝဲသံကွၢ်ဝဲဒၣ်လၢ အဘျဲၣ်အံၤန့ၣ်န့ၣ် အဲၣ်ကစၢ်ယ့ၣ်ၡူးခရံာ်ဧါ, နအဲၣ်ယၤဧါ, အဝဲသံကွၢ်ဝဲမၤလိတံၢ်ဝဲဒၣ် လၢအဘၣ်ထွဲဒီး အဝဲ အဘျဲၣ်အဘီၣ်ဒီးအဝဲအတၢ်ဘၣ်ထွဲမ့ၢ်အဲၣ်ဝဲနီၢ်ကီၢ်ဧါ, သံကွၢ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. မ့ၢ်အဲၣ်အီၤသၢပျၢၤန့ၣ်န့ၣ် ကဘၣ်အံးက့ၤကွၢ်က့ၤ ဒီးလုၢ်အီၣ်လုၢ်အီသိဖိသ့ၣ်တဖၣ်အံၤအဂီၢ်န့ၣ်လီၤ. အဃိဒီး ကစၢ်ယ့ၣ်ၡူးခရံာ် အဲၣ်ဒိးဝဲလၢပကမၤတၢ်သးခုကစီၣ်လီၤတံၢ်လီၤဆဲး, တမ့ၢ်ထဲလၢပထိၣ်ဟူးထိၣ်ဂဲၤလီၤက့ၤထဲပသးဘၣ်. ပနီၢ်ကစၢ်စ့ၢ်ကီး ပထိၣ်ဟူးထိၣ်ဂဲၤလီၤဝံၤအခါန့ၣ်န့ၣ် ဘၣ်မ့ၢ်စ့ၢ်ကီးဆူတၢ်ထိၣ်ဟူးထိၣ်ဂဲၤပှၤဂၤစ့ၢ်ကီးန့ၣ်လီၤ. အဃိဒီးလံာ်စီဆှံလၢဘၣ်တၢ်ဖးဖျါအီၤလၢအစိလၢအပာ်ဖျါထီၣ်လၢ ဖဲ ခံစီၤပၤအဆၢဒိၣ် 4, 24 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ရှုန့ၣ်မုၣ်နီၢ်ကစၢ်ဒၣ်ဝဲလီၤ. လၢအဝဲကလဲၤမၤန့ၢ်တၢ်အံၤအဂီၢ်န့ၣ်န့ၣ် အဝဲနီၢ်ကစၢ်ဒၣ်ဝဲအိၣ်ဒီးတၢ်သူၣ်စူၤသးဂဲၤအသိး လၢပှၤလၢအဘၣ်ထွဲဒီးအီၤစ့ၢ်ကီး ကလဲၤဝဲဒၣ် မၤစၢ်လီၤနနီၢ်တၢ်တဂ့ၤ, အဝဲဟ့ၣ်ဟ့ၣ်ဘၣ်ဝဲဒၣ်အသိးန့ၣ်န့ၣ် အဝဲအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်စ့ၢ်ကီး ပှၤလၢအဘၣ်ထွဲဒီးပှၤသ့ၣ်တဖၣ်အံၤန့ၣ်န့ၣ် ပကဘၣ်ထိၣ်ဟူးထိၣ်ဂဲၤစ့ၢ်ကီးလၢအဝဲသ့ၣ်တဖၣ် ကကဲထီၣ်ကမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်လီၤ. ပဝဲပနီၢ်ကစၢ်ဒၣ်ဒၣ်ဝဲတဂၤဘၣ်တဂၤ, ပဝဲပဘၢၣ်ကဝီၤတၢ်အိၣ်သးသ့ၣ်တဖၣ်အံၤန့ၣ်န့ၣ် ပကဘၣ် မ့ၢ်ဒၣ်ပှၤသ့ၣ်တဖၣ်လၢအမၤတၢ်သးခုကစီၣ်တၢ်ဖံးတၢ်မၤလီၤ. ဖုသၣ်ဖၠူၣ်အနီၢ်ကစၢ်ဒၣ်ဝဲ အဝဲမ့ၢ်ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤလၢတၢ်ကွၢ်ဆၢၣ်မဲာ်အကလုာ်ကလုာ်လီၤ. တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်, တၢ်မၤပျံၤမၤဖုးသ့ၣ်တဖၣ်အိၣ်ဝဲဒၣ်, တၢ်မၤနးမၤဖှီၣ်သ့ၣ်တဖၣ်အိၣ်ဝဲဒၣ်ဘၣ်ဆၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲပှၤ ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 12 န့ၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲဒီး ကမၤတၢ်ဒိန့ၢ်အန့ၣ်တက့ၢ်လီၤ. အဃိဒီးမုၢ်မဆါတနံၤအံၤ တၢ်အိၣ်မူအရူၢ်အသဲးသ့ၣ်တဖၣ် လၢပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ် အိၣ်မူပာ်ဖျါဝဲဒၣ်န့ၣ်န့ၣ်, မ်ကမ့ၢ်တၢ်သးခုကစီၣ်အဂီၢ်န့ၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်လီၤ. ဖဲလၢပဘၣ်အိၣ်မူဒီး ဘၢၣ်ကဝီၤတၢ်အိၣ်အသးသ့ၣ်တဖၣ်အံၤအပူၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တအဲၣ်ဒိးလၢပကစိာ်တၢ်သးအုးအကစီၣ်ဘၣ်. မ့မ့ၢ်တခီန့ၣ် ကဘၣ်မ့ၢ်ဒၣ်တၢ်သးခုကစီၣ်န့ၣ်လီၤ. အဃိဒီး မ်ပကမ့ၢ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်လၢအပာ်သူၣ်ပာ်သး, ဒီးစးထီၣ်လၢပတၢ်မ့ၢ်တၢ်, ပနီၢ်ကစၢ်တဂၤဘၣ်တဂၤတၢ်အိၣ်မူအတၢ်မ့ၢ်တၢ်ဒီး မၤတၢ်သးခုကစီၣ်တၢ်ဖံးတၢ်မၤ, ဒီးပကမ့ၢ်ပှၤသ့ၣ်တဖၣ်လၢအစိာ်တၢ်သးခုကစီၣ် အတၢ်ဖံးတၢ်မၤလၢပဖုသၣ်ဖၠူၣ်အဝဲပာ်လီၤတ့ၢ်န့ၢ်ပှၤ, ဒီးပကမ့ၢ်ပှၤသ့ၣ်တဖၣ်လၢအမၤလၤကပီၤကစၢ်ယွၤန့ၣ်တက့ၢ်. ဖုသၣ်ဖၠူၣ်အနီၢ်ကစၢ်ဒၣ်ဝဲ အဝဲမ့ၢ်တ့ၢ်ဝဲဒၣ်ပှၤအၢပှၤသီတဂၤလီၤ. အဝဲအၢသီဝဲဒၣ် ဘၣ်ဆၣ်သနာ်က့ဒီးန့ၣ်န့ၣ် အဝဲမၤတၢ်သးခု တုၤမ့ၢ်အသးလဲလိာ်တခီ မၤတၢ်သးခုကစီၣ် ဒီးအိၣ်ဒီးတၢ်လဲၤထီၣ်လဲၤထီသ့ၣ်တဖၣ်အါမးအဃိဒီး မုၢ်မဆါတနံၤပဝဲကိးဒံနီၢ်ဂၤဒဲးစ့ၢ်ကီး ဒ်ပဖုအဝဲနဲၣ်တ့ၢ်ပှၤကျဲအသိးန့ၣ်န့ၣ် မ်ပကပာ်သူၣ်ပာ်သးသကိး ဒီးမၤတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. တၢ်သးခုကစီၣ်အကျိၤအကျဲလၢပမၤအီၤသ့တဖၣ် တၢတမံၤန့ၣ်န့ၣ် မ့ၢ်ဝဲဒၣ် တၢ်ဘါထုကဖၣ်လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်လီၤ. အဝဲအံၤ ပအိၣ်လၢဟံၣ်လၢဃီပမၤသ့, ဖဲပအိၣ်တပူၤလၢ်လၢ်ပမၤအီၤသ့လီၤ. အဃိဒီးအဝဲအံၤမ့ၢ်တၢ်လၢပကဘၣ်ပာ်သူၣ်ပာ်သး. ခံမံၤတမံၤန့ၣ် သိၣ်လိဒီးဒုးအိၣ်ထီၣ်ပှၤလၢကမၤတၢ်ဘၣ်ဃးတၢ်တဲဖျါတၢ်သးခုကစီၣ်အဂီၢ် ပကဘၣ်သိၣ်လိနဲၣ်ယုာ်ပှၤသ့ၣ်တဖၣ်လၢကသ့မၤတၢ်သးခုကစီၣ်အဂီၢ်, ပကဘၣ်ကဲထီၣ်ပှၤသိၣ်လိနဲၣ်ယုာ်တၢ်သ့ၣ်တဖၣ်အံၤအဂီၢ်. သၢမံၤတမံၤ တၢ်မၤစၢၤဆီၣ်ထွဲတၢ်တဲဖျါတၢ်သးခုကစီၣ်တၢ်မၤဒီးတၢ်လဲၤတၢ်က့ၤအဂီၢ်, အဝဲတၢ်မၤစၢၤဆီၣ်ထွဲလီၤ. တၢ်မၤစၢၤဆီၣ်ထွဲအံၤန့ၣ်န့ၣ် အအါဂ့ၤအစှၤဂ့ၤတမ့ၢ်ဘၣ်, မ့ၢ်ဒၣ်လၢတၢ်လၢပမၤအီၤသ့အံၤအဂ့ၢ်န့ၣ်လီၤ. လၢခံတမံၤအံၤန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်ဖိသ့ၣ်တဖၣ်လၢကသးဆူၣ်လၢ တၢ်လဲၤတၢ်သးခုကစီၣ်တၢ်ဖံးတၢ်မၤအဂီၢ်လီၤ. ပဝဲကီၢ်သ့ၣ်တဖၣ်မ့ၢ်ဂ့ၤ, ပဝဲတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီးတၢ်သးခုကစီၣ်အပျီဒီးတၢ်မၢလီၤသ့ၣ်တဖၣ်လီၤ. မုၢ်မဆါတနံၤပအိၣ်ဒီး တၢ်အိၣ်သးသ့ၣ်တဖၣ်လၢအကီခဲဝဲဘၣ်ဆၣ်သနာ်က့ဒီး အဝဲအံၤပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးသး လၢပကလဲၤမၤသကိးတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. လၢခံတမံၤန့ၣ်န့ၣ် ယဲၢ်မံၤတမံၤမ့ၢ်ဝဲဒၣ် တၢ်ဆၢတူၢ်လိာ်ဃုာ်ဒီးတၢ်အဲၣ်တၢ်သးအိၣ်လၢ ပှၤစူၢ်က့ၤနာ်က့ၤတၢ်တဖၣ် ဒ်သိးကအိၣ်မူလၢတၢ်အိၣ်မူအသီအပူၤအဂီၢ်, ဒီးအဝဲအံၤမ့ၢ်တၢ်အကါဒိၣ်စ့ၢ်ကီး လၢပနီၢ်ကစၢ်ဒၣ်ဝဲတဂၤတဂၤ တၢ်လၢပမၤအီၤသ့အသနၢၣ် လၢဘၣ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤအံၤအဃိဒီး မ်ပကပာ်သူၣ်ပာ်သးသကိး ဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤ ထိၣ်ဟူးထိၣ်ဂဲၤတၢ်သးခုကစီၣ်တၢ်ဖံးတၢ်မၤ မၤလၤကပီၤသကိးပဖုသၣ်ဖၠူၣ် လၢတနံၤဒီးဆူညါလၢပတၢ်အိၣ်မူန့ၣ်တက့ၢ်. ဖဲလၢပမူပဘါယွၤသ့လီၤ. ဖဲလၢပမူအခါန့ၣ် ပမၤတၢ်သးခုကစီၣ်တၢ်မၤသ့အဃိဒီး ပကမူဒီးမၤလၤကပီၤကစၢ်ယွၤခီဖျိလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. တနံၤအံၤစံးဘျုးဘၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢအတူၢ်လိာ်ယၤ ဒ်မ့ၢ် ခွ့ၡၢၣ်ခၢၣ်စးအသိး ဒီးလၢတၢ်ဘူၣ်သကိးဘါသကိး ဒီးမၤသကိးဘၣ်တၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤအဃိဒီး စံးဘျုးဘၣ်သုဝဲကိးဒံနီၢ်ဂၤဒဲးန့ၣ်လီၤ. ကစီၣ်လၢနမၤ